တၢ်ဂ့ၢ်ကိးဂၤဒဲးလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤမး. သုသးခုကစီၣ်ဒီးဧါ. သုကနၣ်စ့ၢ်ကီး သုညါတစၢ်လီၤဧါ. စၢ်လီၤ. ယအိၣ် 55 နံၣ်န့ၣ် တဟါညါအံၤ ယပလၢၢ်ဘၣ်, ယလ့ၣ်ကွၢ်ဘၣ် တၢ်ဆၢကတီၢ်အတၢ်ရဲၣ်တၢ်ကျဲၤလၢမၤအသးလၢတဟါညါအံၤန့ၣ် ယညါစၢ်လီၤညါ အနံၣ် 30 ညါ. စရီယအိၣ်တ့ၢ်ပှဲၤနံၣ်လဲၣ်, 25 နံၣ်လီၤ. မ့ၢ်က ပသရၣ်ဖးဒိၣ်, ပသရၣ်ဖးဒိၣ် နာ်က့အဆံးကတၢၢ်, လၢသးဝံၣ်တၢ်လၢခံကတၢၢ်, ယကွၢ်ဖျါဘၣ်ယၤဒ်သိးအသးဖိအိၣ်ဒၣ် 12 နံၣ်လီၤ. ပှဲၤနံၣ်လဲၣ်, 12 နံၣ်လီၤ. စံးဆူန့ၣ်စဲးစဲး စံးဆူစဲးစဲး, ဖိသၣ်လီၤ. သုကွၢ်အသး ကိးပှဲၤနံၣ်လဲၣ်, 12 နံၣ်လီၤ. တဲပိာ်ယခံမး, ပှဲၤနံၣ်လဲၣ်, 12 နံၣ်လီၤ. လီၤဂာ်မးဒ်ဖိသၣ်ယ့ၣ်ၡူးလဲၤပိာ်အမိၢ်အပၢ်အခံ ဆူတၢ်လုၢ်ဟံၣ် လၢဝ့ၢ်ယရူၤၡလ့ၣ်အပူၤဘၣ်. အသးပှဲၤနံၣ်လဲၣ်, 12 နံၣ်. ယၤမး ယညါမုၢ်ဆၣ်လီၤအနံၣ် 30 န့ၣ် ပသရၣ်ပျဲၢ်ကိးဒၣ် 12 နံၣ်ဖိလီၤ. ပန့ၢ်ဘၣ်သးအတၢ်ဂံၢ်တၢ်ဘါအါကံဘၣ်. တဟါညါအံၤ တၢ်စံၣ်တဲၤတဲလီၤ အယုၢ်ဘူးဒီး 20 ဃၣ်ဃၣ်ညါ. ပမ့ၢ်ပာ်သူၣ်ပာ်သးအီၤ ပကမၤန့ၢ်ဘၣ်သးအတၢ်ဂံၢ်တၢ်ဘါ အါအါဂီၢ်ဂီၢ်လီၤ. အဝဲအံၤပသမၢအီၤ အလီၢ်တအိၣ်ဘၣ်န့ၣ်လီၤ. ဒ်ညီနုၢ်ပတဲအသိးလီၤ. မူခိၣ်အဘီအမုၢ်န့ၣ် အိၣ်ဒၣ်ဖဲ ပခိၣ်ဆူၣ်အစီၣ်နါပူၤလီၤ. တလိၣ်ပဃုအီၤဟံးဟံးဘၣ်. တနံၤအံၤ ပှၤမ့ၢ်သံကွၢ်ပှၤ, ဒီပုၢ်ဝဲၢ်ဧၢ, ဒုးနဲၣ်ယၤမူခိၣ်အဘီအမုၢ်, သုကဒုးနဲၣ်အီၤလၢပျဲၢ်, အိၣ်ဖျဲၣ်, ဖဲအံၤလီၤ. အိၣ်ဖျဲၣ်, ဖဲအံၤလီၤ. ဟးဃုအီၤယံာ်ယံာ်တဂ့ၤ. ခီဖျိလၢဖဲအံၤန့ၣ် မတၤအိၣ်လဲၣ်, ကစၢ်ယွၤအိၣ်အဃိ, မ့ၢ်ဧါ. လရာ်အိၣ်န့ၣ်သုနၢ်, မတၤတဲဘၣ်သုလၢလရာ်အိၣ်လဲၣ်. လရာ်အိၣ်န့ၣ်သုနၢ်ဧါ. တနာ်ဘၣ်, တနာ်ဘၣ်ဒီးလံတဖှဲးဒီးဝဲဒၣ်. ပှၤလၢအတဲတအိၣ်ဘၣ်န့ၣ် သးယူၢ်စီၤ သးဂီၤစ့ၢ်ကီး. လရာ်န့ၣ်အိၣ်မ့ၢ်တအိၣ်လဲၣ်. မူခိၣ်အဘီအမုၢ်ဧါ. မတၤတဲဘၣ်သုလဲၣ်. လံာ်စီဆှံ လၢအမ့ၢ်မတၤအကလုၢ်လဲၣ်. ကစၢ်ယွၤအကလုၢ်. လရာ်အိၣ်, မူခိၣ်အဘီအမုၢ်အိၣ်, သုနာ်အီၤဧါ. တၢ်ဘျုးလီၤ. ကဲ ပကဆၢထၢၣ်မ့ၢ်ကိ, ပစံးနီၤယပခံသဝံ, ယိၤဟၣ်အခိၣ် 3 အဆၢဖိ 16 နီၤ, ပကရူးသကိးလၢသူၣ်ဒီဖျၢၣ်သးဒီဖျၢၣ်, ဒီးပကထိၣ်ကဆှၣ်လီၤပသး, ပတရူးဝံၤတၢ်မံဘၣ်, ပြီးရင်ပြီးပေါ့, ပြီးရင်ပြီးရော, ဖင်ပုတ်ခေါင်းပုတ်, တၢ်ဘျုး, အဆင်ပြေ, ပသုတရူးဝံၤတၢ်မံဒ်သိးထိၣ်ကံၢ်ဘီတဂ့ၤ. သရၣ်ဒိၣ်ဟဲထီၣ်န့ၣ် အဘျီယဲၢ်နာ်က့ သးဟူးဒီးကဲထီၣ်, ဒ်သိးသရၣ်ဘျဲၣ်မုၢ်က, ပတရူးဝံၤတၢ်မံဘၣ်နီၤ, ပကထိၣ်ကဆှၣ်လီၤကွံာ်ပသး, စိတ်လျှော့ အကုန်လျှော့, မန်လျှော့, အတၢ်လျှော့, မာနလျှော့, ဒေါသမောသလျှော့, အကုန်လျှော့, ပကပၢနုာ်က့ၤမတၤလဲၣ်. ထဲကစၢ်ယွၤကဲလၢတၢ်သးတဖျၢၣ်အပူၤ, လံာ်ယိၤဟၣ်အခိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုးတၢ်ဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. တၢ်ဘျုး သုအကၠီအဆံးဖိပျ့ၤအံၤတမ့ၢ်ဧါ. လၢမုၢ်ကီၢ်ယမၢသုစ့ၡီအခါ သုတၢ်ပျ့ၤအံၤတမ့ၢ်ဧါ. ပျ့ၤအံၤ. ဘၣ်ဆၣ် ယတၢ်ဆၢကတီၢ်တအါပသ့လၢၤဘၣ်. ယဆၢကတီၢ်တအါပသ့လၢၤဘၣ်. မ့ၢ်န့ၢ်အတၢ်တဘိန့ၣ် က့ၤဝံၤထီၣ်အသးဆူဘၣ်ခီတဖၣ်လံ. နာ်က့န့ၣ် တၢ်ဆိၣ်ဂ့ၤလီၤ. ပသရၣ်ဒိၣ်တဲဝဲဒၣ်မၤဟီဒဲး. နာ်က့ဒီးယကကွၢ်မၤကစီဒီလီၤမၢ်. ပှၤလၢအတဲစံၣ်နီၤယံာ်အခံကအိၣ်သးယူၢ်ဒီးစံးအီၤ အဝဲအံၤမးပှၤတဲလၢပှၤမူခိၣ်အဘီမုၢ်, ပှၤမူခိၣ်အဘီဖိမုၢ်ဖိစ့စ့န့ၣ်, တဟါညါအံၤန့ၣ် ယတအဲၣ်ဒိးတဲတၢ်ထဲတဂၤဘၣ်, ပအဲၣ်ဒိးကတိၤသကိးတၢ်, ပအဲၣ်ဒိးကတိၤသကိးတၢ်, ယတကတိၤတၢ်ထဲတဂၤဘၣ်, ပကကတိၤသကိးတၢ်, ဒီးအဒိၣ်ကတၢၢ်န့ၣ် ပကမၢကစၢ်ယွၤကတိၤတၢ်ဒီးပှၤ. ကဲ, မူခိၣ်အဘီအမုၢ်အိၣ်, လရာ်အိၣ်. မ်ဒ်န့ၣ်ဒီး လၢပကဒိးန့ၢ်ဘၣ်အသးယွၤတၢ်အုၣ်က့ၤခီၣ်က့ၤအဂီၢ်န့ၣ် ပဒိးစူၢ်ဒိးဘျၢပသးလၢထံတမ့ၢ်ဧါ. သးစ့ၤအတၢ်ဒိးဘျၢ ခီဖျိပသရၣ်ဒိၣ်တမ့ၢ်ဧါ. ဘၣ်ဆၣ်ပှၤခရံာ်ဖိအိၣ်ကၠီၣ်တံကၠီၣ်တီတနီၤဒံး, ပှၤမုၢ်သံကွၢ်အီၤ, နမုၢ်သံနကတုၤဆူလဲၣ်, တဲတီတဘၣ်ဘၣ်ဒီး ဖဲအံၤတပာ်နီတဂၤဘၣ်နီၤ. တၢ်ဘၣ်ကရူၢ်ကရၢတနီၤတဲဝဲဒၣ်, သုတၢ်ဒိးဘျၢန့ၣ် တမ့ၢ်ဒ်တၢ်ဒိးဘျၢအနီၢ်အသံဒံးဘၣ်, တမ့ၢ်သးစီဆှံဘၣ်. သုမ့ၢ်ဘျၢလၢပတၢ်ဘျၢမးဒီး သုကဒိးန့ၢ်ဘၣ်တၢ်မနုၤလဲၣ်, သးစီဆှံ. အဝဲန့ၣ် သုကတူၢ်လိာ်ဧါ, သုကတူၢ်လိာ်ဧါ. ပသရၣ်ဒိၣ်ဘျၢပှၤန့ၣ် အဝဲန့ၣ်မ့ၢ်သးစီဆှံ အတၢ်ဒိးဘျၢလံ. ပသုတယီၣ်တံၢ်ယီၣ်တီၢ်ဒီးအီကမ့ၢ်စဲဃဲဧါ. ဘျီဒီးအဲၣ်ဒိးပိာ်ခံလိၤလိၤ လံလိၤလိၤ ပှၤအိၣ်ဒ်န့ၣ်စ့ၢ်မုၢ်မဆါတနံၤအါကံလီၤ. အဃိတဟါညါအံၤန့ၣ် ယဲနာ်က့ ယတလၢတပှဲၤဘၣ်. ယသးလၢယနါဒ့ခံပူၤလီၤ. ဒ်သိးသုလီၤ, ကီကဲကီကဲလီၤ, ကကတၢၢ်ဆံးလဲၣ်. အိၣ်လၢမတၤစုပူၤလဲၣ်. အိၣ်လၢကစၢ်ယွၤအစုပူၤ, တအိၣ်လၢစီၤသးဒံအစုပူၤဘၣ်. အဃိသတးဒီး ပနာ်အီၤ, ပစူၢ်က့ၤနာ်က့ၤအီၤ, အဝဲစ့ၢ်ကီး စံးဆၢပှၤ သးပာ်တ့ၢ်တၢ်မၤလၢသးစုပူၤဒီး သုစုပူၤဒီး တချုးကစၢ်ခရံာ်က့ၤထီၣ်ဆူမူခိၣ်ဘၣ်. တဲတ့ၢ်မ့ၢ်ဝဲဘၣ်. သးပာ်တ့ၢ်တၢ်မၤလၢပစုပူၤ, သးကပျဲလီၤယွၤအသးစီဆှံ ဟဲအိၣ်လၢသုသိး, မၤစၢၤသုကတိၤတၢ်ဒီးသုနဲၣ်သု, မ့ၢ်ဧါ. ဘၣ်ဆၣ်တဘျီဘျီ သုဝဲပှၤခရံာ်ဖိသ့ၣ်တဖၣ်န့ၣ် သုတၢ်ဒိးစူၢ်ဒိးဘျၢ, ဘျၢထံခရံာ်ဖိန့ၣ် တမ့ၢ်သးစီဆှံအတၢ်ဒိးဘျၢဘၣ်န့ၣ် ယီၣ်တံၢ်ယီၣ်တီၢ်အိၣ်အါကံဒ်မုၢ်မဆါတနံၤညါအံၤ. အဃိသတးဒီးတဟါညါအံၤ ယအဲၣ်ဒိးသံကွၢ်ပှၤစီဆှံတဖၣ်လီၤ. ပှၤလၢအနာ်လီၤအသးလၢ မ့ၢ်သုန့ၣ် ဆူမူခိၣ်အဘီအမုၢ်လီၤ, ယူၤလီၤစု နဲနတယူၤထီၣ်တစု, ကတုၤဆူမူခိၣ်ဘီမုၢ်လီၤ, တၢ်ဘျုး. အဝဲပကတဲလၢအၤမ့ၣ်လီၤ. ပမၤအၤမ့ၣ်ဒီး ကဝဲကဆိကမိၣ်သးဝဲလၢကရူၢ်ကရၢအဂၤဒီး ပမ့ၢ်လၢ Christian အဖိလံၤလီၤ. တၢ်ဘျုးဒိၣ်မးလီၤ, ယသးခုအါကံလီၤ. လၢညါယတဲတဘျီလံ သုမ့ၢ်ပာ်သူၣ်ပာ်သး သရၣ်တဂၤ ပကိးအီၤ လၢဟဲက့ၤပှၤအတၢ်သိၣ်လိ, သိၣ်လိပသ့ၣ်ပှၤလၢာ်သူၣ်လၢာ်သးလီၤ, လၢသူၣ်ဒီဖျၢၣ်သးဒီဖျၢၣ်လီၤ. ယဲနာ်က့ ယလဲၤဆ့ၣ်နီၤလၢမဲာ်ညါကတၢၢ်အီၤလီၤ. ယလီၢ်ယလီၢ်ခံန့ၣ် တၢ်ဖိသဲးထီၣ်အိၣ်, တၢ်ဖိသးပှၢ်အိၣ်ခံဂၤလၢယလီၢ်ခံ. ကဲ ပှၤလၢအနာ်လီၤအသးလၢ မုၢ်တနံၤန့ၣ် ကဒိးန့ၢ်ဘၣ်မူခိၣ်အဘီအမုၢ်လီၤန့ၣ် ယူၤထီၣ်စု သရၣ်သံကွၢ်ပှၤ, သရၣ်သံကွၢ်ပှၤ လၢငပျီဒီဖီတ့ၢ်ညါထၣ်, ဘျီသရၣ်တဲဝဲဒၣ်ဒ်အံၤဒီး, ဒီးသးပှၢ်နဲနၤ နတယူၤထီၣ်နစုဘၣ်မလဲၣ်. တဲသးကွၢ်သဲးထီၣ်တယူၤထီၣ်အစုအဃိဒီး, ဆိကမိၣ်လၢသဲးထီၣ်ကုၢ်က့ၤခီၣ်က့ၤဝဲသ့, မ့ၢ်ဧါ, မတၤအကုၢ်က့ၤခီၣ်က့ၤပှၤလဲၣ်. အုၣ်က့ၤခီၣ်က့ၤတ့ၢ်လံပှၤလံ. ပဝဲအံၤန့ၣ် ကိးဂၤတဘျီဘျီန့ၣ် ပမၤပသး ယီၣ်ဆံယီၣ်ဆၣ် လုံးလဲၣ်ဆၣ်လဲၣ်, တၢ်စူၢ်တၢ်နာ်ကစၢ်ယွၤန့ၣ် အဲၣ်ဒိးကဒံဒံကဒါဒါ ယီၣ်အုအီထီ ဆံစီၣ်ပဲငါစီၣ် သူသူလ့ၣ်ဘီဘီလ့ၣ်. အဝဲန့ၣ် ယတတဲသုနီတဂၤဘၣ်, ယတဲလီၤစီၤသးဒံလီၤ. တဟါညါယွၤအသးမုၢ်စီဆှံတဲမတၤလဲၣ်. စီၤသးဒံ, တဲမတၤလဲၣ်. ကိးလီၤသုမံၤမး, စီၤသးဒံကိးလီၤအမံၤဒ်သိးတီတဲာ်လံဒီး သုဘၣ်ကိးလီၤက့ၤသုမံၤမး. ကဲ, ဒ်လဲၣ်ဂ့ၤ, ဒ်လဲၣ်ဂ့ၤလီၤ. သးခုဒိၣ်မး လၢတဟါညါအံၤ, ပမ့ၢ်ထံၣ်လိာ်သကိးပသးကိးမုၢ်နံၤဘၣ်ဆၣ်သနာ်က့န့ၣ်, အခဲအံၤန့ၣ်, နၢ်လၢပအိၣ်လၢတၢ်မနုၤအပူၤလဲၣ်. ကစၢ်ယွၤ, မူခိၣ်ဘီမုၢ်အပူၤ. မူခိၣ်အဘီမုၢ်န့ၣ် ပှၤပိာ်မုၣ်အိၣ်ဧါ. ပှၤလၢအတဲပှၤပိာ်မုၣ်အိၣ်သးယူာ်ထီၣ်စုဧါ. အိၣ်န့ၣ် အိၣ်န့ၣ် သီၣ်န့ၣ်ယူာ်ထီၣ်စု, မဲာ်ဆှးတဂ့ၤ. ပမဲာ်တဘၣ်ဆှးလၢကစၢ်ယွၤဘၣ်နီၤ. ပမဲာ်မ့ၢ်ဆှးလၢကစၢ်ယွၤန့ၣ် ကစၢ်ယွၤအမဲာ်ကဆှးလၢပှၤလီၤ. အဃိသတးဒီး လၢမူခိၣ်အဘီမုၢ်န့ၣ် ပှၤပိာ်မုၣ်အိၣ်ဒီး မ့ၢ်ကယူာ်ထီၣ်စု ကဲအိၣ်ထဲလၢပှၤပိာ်ခွါလီၤ. မူခိၣ်ဘီမုၢ်န့ၣ် အိၣ်ထဲပှၤပိာ်ခွါလီၤ ယူာ်ထီၣ်စု. ကဲ, မူခိၣ်ဘီမုၢ်န့ၣ် ပှၤပိာ်မုၣ်ဒီးတအိၣ်, ပှၤပိာ်ခွါဒီးတအိၣ်, မုၢ်နံၤန့ၣ်ကအိၣ်တၢ်မနုၤလဲၣ်. မူခိၣ် အဘီအဖိမုၣ်ဖိတဖၣ်လီၤ. ပသရၣ်ဒိၣ်တဲဝဲမုၢ်ကၢၢ်မ့ၢ် အိၣ်ထဲတၢ်မနုၤလဲၣ်, ဖိဘီဖိမုၣ်တဖၣ်လီၤ. ပှၤသံကွၢ်ယၤတဘျီ, ကစၢ်ယွၤန့ၣ်အပိာ်မုၣ်မ့ၢ်အပိာ်ခွါလဲၣ်. တၢ်ဘျုး, တၢ်ဘျုး, မူခိၣ်အဘီ, မူခိၣ်အဘီမ့ၢ်, ဒီးပတၢ်ဆဲးထီၣ်လၢမူခိၣ်ဘီမုၢ်လီၤနီၤ. ကစၢ်ယွၤန့ၣ်အပိာ်မုၣ်မ့ၢ်အပိာ်ခွါလဲၣ်, အိၣ်ဧါ. အိၣ်ထဲပှၤမူခိၣ်အဘီအဖိမုၣ်ဖိလီၤ. အိၣ်ထဲမူခိၣ်ကလူး, ပှၤမူခိၣ်အဘီမုၢ်ဖိတဖၣ်လီၤ. မူခိၣ်ဘီမုၢ်အကစၢ် နဘၣ်ရှဲနီၤ, ရှဲယၤ, နဘၣ်သ့ဧါ, ဒီးသုတထီၣ်ခးဒီးယၤဘၣ်မလဲၣ်, နဘၣ်မ့ၢ်ဘၣ်, မုၢ်နၤဘၣ်ယကသံကွၢ်ဒီးသု, ယကသံကွၢ်သု, အဃိသတးဒီး တနံၤတနံၤအတၢ်အိၣ်မူလၢကစၢ်ယွၤဒုးအိၣ်မူပှၤန့ၣ် တၢ်လၢပကြၢးပာ်သူၣ်ပာ်သးအီၤ, တၢ်လၢပကြၢးဆိကမိၣ်အီၤ, တဘျီတဘျီတနံၤန့ၣ် အိၣ်ဝဲဒၣ်ကစၢ်ယွၤအလၢၢ်ပီၢ်သၣ်, ကစၢ်ယွၤအလ့ဒီး ပှၤဟီၣ်ခိၣ်ဖိအလ့, ကဲ, ပှၤလၢအတဲဝဲဒၣ်တနံၤလီၤ, မၤတနံၤပတတဲလၢၤဘၣ်, တနံၤညါအံၤလီၤ. ယအိၣ်မူလၢကစၢ်ယွၤအလၢၢ်ပီၢ်သၣ်အဘဲကးလီၤ. ယဒုးဃၢလၢကစၢ်ယွၤအလၢၢ်ပီၢ်သၣ်တပၤလီၤ, သးယူၤလီၤစု. သရၣ်ဒိၣ်, တၢ်လ့ၤတိၢ်, အပ့ပ့, အံၤအု, တၢ်သ့ကီ, တၢ်ဘျုးဘျုး နံၣ်ဘၣ် 9, နံၣ်ဘၣ်စံးလဲၣ်, တၢ်ဘျုးလီၤ. တနံၤ ကစၢ်ယွၤအလၢၢ်ပီၢ်သၣ်တပၤဖှံ, ဃၢလၢဟီၣ်ခိၣ်အလၢၢ်ပီၢ်သၣ်လီၤ, သးယူၤလီၤစုလီၤ. ကစၢ်ယွၤအလၢၢ်ပီၢ်သၣ်ဒီးသုတအိၣ်, ဟီၣ်ခိၣ်အလၢၢ်ပီၢ်သၣ်ဒီးသုတအိၣ်, သုအိၣ်လၢမတၤအလၢၢ်ပီၢ်သၣ်အဘဲကးလဲၣ်. အဝဲန့ၣ်တၢ်လၢ ပကြၢးဆိကမိၣ်အီၤ, ပကြၢးဆိကမိၣ်အီၤ ကိးမုၢ်နံၤဒဲး, အဝဲလၢနဆိကမိၣ်ကထီၣ်ဘးအဂီၢ်န့ၣ်, တၢ်အဓိကသီဆဲန့ၣ် နဘၣ်ထိၣ်ကဆှၣ်လီၤနသးလီၤ. စူးကွံာ်ညိကွံာ်ဟီၣ်ခိၣ်, ပျဲနုာ်ကစၢ်ယွၤ, ဒီးဆိကမိၣ်တၢ် ဒ်ယွၤသးစီဆှံနဲၣ်နၤအသိး တနံၤအံၤဒၣ်လဲာ် နကမ့ၢ်ယွၤအဖိ, နကလီၤအဲၣ်လီၤကွံနီၢ်နီၢ် လၢယွၤဒီးပှၤကညီအမဲာ်ညါန့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. တၢ်ဆူညါတခါဒီး ယအဲၣ်ဒိးတဲထါညါ ယအဲၣ်ဒိးတဲအါလၢတၢ်ဒိဝဲနီၤ, တၢ်ဒိဖိသ့ၣ်တဖၣ်, တၢ်ဒိတနီၤနီၤန့ၣ်သုကနၢ်ဟူ, ဘၣ်ဆၣ်တနီၤနီၤန့ၣ် သုကတနၢ်ဟူဘူးဘၣ်ဘၣ်, ဟူမ့ၢ်ဂ့ၤ, ထူမ့ၢ်ဂ့ၤ, ယွၤအသးစီဆှံဒုးသ့ၣ်နီၣ်ပှၤ ယၤခီယၤခီ, ပတမ့ၢ်မုၣ်ကီၤလံၢ်အဖိဘၣ်, ပမ့ၢ်မတၤအဖိလဲၣ်, ကစၢ်ယွၤအဖိ, လဲၤမၤထၢၣ် တဲအီၤဒူဒူ, အိၣ်လၢကစၢ်ယွၤအဘဲကး, လၢကစၢ်ယွၤအဃိန့ၣ် တလိၣ်မဲာ်ဆှးဘၣ်, လၢကစၢ်ယွၤအဂီၢ်န့ၣ် မဲာ်ဆှးအလီၢ်တအိၣ်ဘၣ်န့ၣ်လီၤ. တဘျီ ပှၤကၠိဖိတဂၤ ထီၣ်ကၠိဒီးမံ, ပှၤကၠိဖိ ထီၣ်ကၠိဒီးမံ, သုမံပူၤဧါ, မံပူၤ. ဖဲန့ၣ်ဆၢကတီၢ်န့ၣ် သရၣ်မုၣ်န့ၣ် ကိးထီၣ်ဝဲတဘျီဃီ, ဆၢထၢၣ် နမိၢ်နပၢ်ဧါ, တဲယပၢ်အိၣ်လၢ ရဲစခန်း, နမိၢ်ဧါ, တဲယမိၢ် ဆေးရုံ, ဟ့ၣ်လီၤသးကညီၤနၤလဲၣ် တၢ်ဖိသၣ်တဂၤ, တၢ်ဆိကမိၣ်အါမး တၢ်ကီတၢ်ခဲဘၣ်အီၤဒီးကမံစဲဃဲး, သးပၢ်န့ၣ်အိၣ်လၢ ရဲစခန်း, သးမိၢ်န့ၣ်အိၣ်လၢ ဆေးရုံ, ဟ့ၣ်မုၢ်ဒ်န့ၣ်မး ဝံဒီးနထၢၣ်ဒီးက့ၤ က့ၤမံအိၣ်ဘှံးအသးနီၤ. ဖဲန့ၣ်ဆၢကတီၢ်န့ၣ် အသကိးတဂၤတဲဝဲဒၣ်ဒ်လဲၣ်, သရၣ်မုၣ် တမ့ၢ်ဘၣ် အဝဲပၢ်မၤယဲၢ်ဒီး အမိၢ်န့ၣ်မၤတၢ်လၢတၢ်ဆါဟံၣ်ဒီး အဲၣ်ဒိးမသးလၢအိၣ်ပျၢ်ခီၣ်, အဲၣ်ဒိးမသးလၢအိၣ်ပျၢ်ခီၣ်, သုကနၣ်စၢ်ကွၢ် မသးဝဲန့ၣ်န့ၣ် သရၣ်မုၣ်ကမၤအီၤဒ်လဲၣ်, အတၢ်ကကးအီၤ, အတၢ်ကကးအီၤ. အဃိသတးဒီး ပတၢ်အိၣ်မူန့ၣ် တဘျီတဘျီလၢကစၢ်ယွၤအမဲာ်ညါန့ၣ် ပမၤပသး ယီၣ်တံၢ်ယီၣ်တီၣ် ကၠီၣ်တံၢ်ကၠီၣ်တီၣ် တလီၤတံၢ်တလီၤဆဲးဘၣ်. ယတတဲသုနီတဂၤဘၣ်, ယတဲဒၣ်စီၤသးဒံလီၤ. ယတဲဒၣ်မတၤလဲၣ်, တဲလီၤစီၤသးဒံလီၤ. ကိးလီၤသုမံၤစ့ၢ်ကီး, မ့ၢ်တိုက်ဆိုင်ဘၣ်ဖုအီၤမး, မ့ၢ်တတိုက်ဆိုင်ဒုးတလိၣ်ကိးဘၣ်နီၤ. အဝဲဒီး တဲဒီးတၢ်ဒိသီတခါ, တၢ်ညါပကမၤလၢတၢ်ဒိလီၤနီၤ. ဘၣ်မနုၤလဲၣ်ဆိုဒီး ဒ်နုၤအဃိ ဖိသၣ်အိၣ်ဒီးအသီတဂၤ, ပှၤဘၣ်ကျိၣ်စ့ကစၢ်တဂၤန့ၣ် အတၢ်လဲၤဆူအဟံၣ်, လဲၤဆူဖိသၣ်ဝဲန့ၣ်အဟံၣ်, ဒီးသံကွၢ်ဝဲဒၣ်ဖိသၣ်တဂၤန့ၣ်, နမိၢ်နပၢ်လဲၤဖဲလဲၣ်, တဲဝဲဒၣ်ယပၢ်န့ၣ်လဲၤမၤသံတၢ်ဒဲး. တၢ်ဖိသၣ်နီၤ, ဖိသၣ်နီၤ, ကူၣ်ဘၣ်ကူၣ်သ့အကံလီၤ. ပဘၣ်ဟံးန့ၢ်တၢ်မၤလိနီၤ. နမိၢ်, တဲယမိၢ်န့ၣ်လဲၤမၤမူထီၣ်တၢ်ဒဲး. အံၤဟ့ၣ်, တၢ်တခါတၢ်သးကဟူးတၢ်လံခါ, ဘျီန့ၣ်န့ၣ် စ့ကစၢ်တဂၤန့ၣ်န့ၣ် ဖိသၣ်မိၢ်ပၢ်ဘၣ်ဟ့ၣ်အီၤတိၢ်လဲၣ်, ဟ့ၣ်အီၤတန့ၢ်ဘၣ်. ဘျီ စ့ကစၢ်တဂၤန့ၣ် ကွၢ်ဝဲဒၣ်ဖိသၣ်တဂၤန့ၣ်အမဲာ်, ဒီးတဲဝဲဒၣ်ဒ်အံၤ, နတၢ်ကတိၤအခီပညီယအဲၣ်ဒိးသ့ၣ်ညါ, နမ့ၢ်အဲၣ်ဒိးသ့ၣ်ညါန့ၣ်, နတဘၣ်ဃ့က့ၤလၢယမိၢ်ယပၢ်အဒ့ၣ်ကမၣ်လၢၤဘၣ်, နဘၣ်ဆှီၣ်ကွံာ်, ဘၣ်ပျၢ်ကွံာ်. ယကပျၢ်ဘီ တဲအီၤတဲ, တဲသးပၢ်လဲၤထဲးပျိဝဲဒၣ်, အပၢ်လဲၤမၤလဲၣ်, လဲၤထဲးပျိ, လဲၤမၤသံစဲကဲဒၣ်, အမိၢ်လဲၤသူၣ်ဘုန့ၣ်, အမိၢ်လဲၤမၤမူထီၣ်တၢ်, လဲၤသူၣ်ထီၣ်ဒီးဘု, မ့ၢ်တမ့ၢ်လဲၣ်, မ့ၢ်. အဃိသတးဒီး ကစၢ်ခရံာ်တဲဝဲ ကူၣ်သ့ဒ်ဂုာ်, ကဆှီဒ်ထိၣ်လွံၢ်, တဘျီဘျီပကူၣ်သ့ဒ်ဂုာ်ဧါ ပတကူၣ်သ့ဒ်ဂုာ်ဧါ တဲတဘၣ်ဘၣ်, ပကဘၣ်ဟ့ၣ်ထီၣ်တၢ်ကပီၤဒီး ကစၢ်ခရံာ်တဲဝဲဒၣ် ပကဘၣ်ဟီဒ်အံသၣ်ဒီး ပသရၣ်သိၣ်လိပှၤလၢညါန့ၣ် အံသၣ်န့ၣ်န့ၣ် တဲဝဲဒၣ် ပသုတလီၤဂာ်ဒီးပၤလးစတဲအံသၣ်တဂ့ၤဒီး, တၢ်လၢပၤလးစတဲအံသၣ်န့ၣ်လၢာ်ဒီး, ဘျီန့ၣ်န့ၣ် လၢကဟီအဂီၢ်န့ၣ် ပှၤစံၣ်အီၤလၢထံ, ဘျီဒီးပှၤသူထံအဟီဝဲန့ၣ်, ဒီးတၢ်တလိၣ်န့ၣ် တုၤမ့ၢ်ပှၤစံၣ်အီၤယံာ်ထီၣ်ယံာ်ထီၣ်ယံာ်ထီၣ်န့ၣ် တၢ်တလိၣ်န့ၣ် ဘျါထီၣ်, တဟီလၢၤဘၣ်, ဘျီဒီး ပှၤထုးတံၢ်ယီၤတံၢ်ဒီးပှၤစူးကွံာ်အီၤလီၤ. ဒ်န့ၣ်အသိးတၢ်ကပီၤ, ကစၢ်ခရံာ်သိၣ်လိပှၤလီၤ, တမ့ၢ်စီၤသးဒံတဲဘၣ်, တၢ်ကပီၤ, ပကဘၣ်ကပီၤထီၣ်, ဒီးပှၤကထံၣ်, ဒီးကကဲဘျုးကဲဖှိၣ်လၢ ပှၤအါဒံအါဂၤအဂီၢ်, သုတမ့ၢ်တၢ်ကပီၤလၢပဒွဲၣ်ထီၣ်ဒီး ပလဲၤအိၣ်ဘၢလၢတၢ်မနုၤလဲၣ် ပအိၣ်ဘၢအီၤလၢတကီၢ်သရၣ်, အိၣ်ဘၢအီၤလၢနၢ်တဂ့ၤ. အဝဲအံၤန့ၣ် မ့ၢ်တဟါညါအံၤတၢ်ကတိၤလၢညါဒုးယထဲတဘၣ်ဘၣ်နီၤ. ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤ, ယွၤအဲၣ်ဟီၣ်ခိၣ်ဖိ, တၢ်ဘျုးတၢ်ဖှိၣ်ဒိၣ်မးလီၤ. ယွၤအဲၣ်လီၤဆီပှၤကညီဧါ, အဲၣ်လီၤဆီကီၤလၤသူဧါ. တဘျီတဘျီပတၢ်န့ၣ်ဂၤလၢအဲၣ်လီၤဆီစီၤသးဒံ, မ့ၢ်ဧါ. ကစၢ်ယွၤအဲၣ်လီၤဆီမတၤလဲၣ်, စီၤသးဒံ. ကစၢ်ယွၤအဲၣ်ပှၤကိးကလုာ်ဒဲး, ကစၢ်ယွၤအဲၣ်ပှၤကိးဒံဂီၢ်နီၢ်ဂၤဒဲး, ဂီၢ်ဒီးဘီဒီးသူဒီးဝါ, ယ့ၣ်ၡူးအဲၣ်အီၤ ကိးဂၤ, ဖိဒံဖိသၣ်ယွၤအဲၣ်ကိးဂၤဒဲးန့ၣ် ပသးဝံၣ်ဘၣ်တၢ်သးဝံၣ်လၢညါစ့ၢ်ကီးန့ၣ်လီၤ. အဃိသတးဒီးယွၤတအဲၣ်လီၤဆီထဲခရဲမးနီၤ, ယွၤအဲၣ်ဖိကိးဒံကီးနီၢ်ဂၤဒဲးလီၤ. ဟ့ၣ်လီၤဝဲအဖိခွါတဂၤ ထဲလၢပှၤယူဒၤဖိအဂီၢ်ဧါ, ထဲဒၣ်ပှၤကညီအဂီၢ်ဧါ, လၢပှၤခဲလၢာ်အဂီၢ်လီၤတမ့ၢ်ဧါ. တမံၤ, ပှၤလၢအစူၢ်က့ၤနာ်က့ၤအီၤမးဒီးကဒိးန့ၢ်ဘၣ်တၢ်မနုၤလဲၣ်, တၢ်မူအထူလီၤ. ပၢ်ကူၣ်ဘၣ်ကူၣ်သ့တဂၤတဲဝဲဒၣ်ဒ်အံၤ, တၢ်လၢအလီၤပျံၤဒိၣ်ကတၢၢ်လၢပတၢ်မူအပူၤန့ၣ် တမ့ၢ်တၢ်သံဘၣ်ဒီး တၢ်လၢအလီၤပျံၤဒိၣ်ကတၢၢ်လၢပတၢ်မူအပူၤန့ၣ် တမ့ၢ်တၢ်သံဘၣ်. မ့ၢ်ပှၤကညီတဂၤလၢအိၣ်မူဒၣ်ကယၢၢ်, ဘၣ်ဆၣ်တၢ်ထံၣ်စိတအိၣ်, တၢ်မံမီၢ်စိဒီးတအိၣ်, ကိးဂၤယူပါရုံအိပ်မက် လုံးဝကိုမရှိတာ, အဝဲန့ၣ်မး မူဒၣ်ကယၢၢ် ဆင်းရဲနဲ့ သေသွားတယ်. အဃိသတးဒီး တၢ်လီၤပျံၤဒိၣ်ကတၢၢ်တမ့ၢ်တၢ်သံဘၣ်. ပၢ်ကူၣ်ဘၣ်ကူၣ်သ့တဂၤတဲဝဲဒၣ်ဒ်အံၤ, ပှၤဟီၣ်ခိၣ်ဖိတၢ်နးတၢ်ဖှီၣ်ဒိၣ်ကတၢၢ်န့ၣ် မ့ၢ်ဖဲတၢ်သံဒိၣ် ဟဲတုၤအိၣ်ပဟံၣ်ပူၤအဆၢကတီၢ်န့ၣ်လီၤ. မ့ၢ်ဒၣ်ကယၢၢ်, ဘၣ်ဆၣ်ထီဒိၣ်န့ၢ်တၢ်ဒိၣ်ဝဲန့ၣ်န့ၣ်, ပှၤကညီတဂၤလၢအိၣ်မူဒၣ်ကယၢၢ်, ဘၣ်ဆၣ်တၢ်ထံၣ်စိတအိၣ်, တၢ်မံမီၢ်စိတအိၣ်န့ၣ်, အဝဲန့ၣ်မ့ၢ်ပှၤလၢအသံန့ၣ်လီၤ. သရၣ်ဖးဒိၣ်အဂၤတဂၤတဲကဒီးဝဲဒၣ်, တၢ်ဟးဂီၤခဲလၢာ်အကျါ, တၢ်ဟးဂီၤအအၢကတၢၢ်, သုကနၣ်က့ၤမ့ၢ်တၢ်မနုၤလဲၣ်, တၢ်သးဟးဂီၤ. တၢ်ဟးဂီၤခဲလၢာ်အကျါ, တၢ်ဟးဂီၤအအၢကတၢၢ်, အဝဲန့ၣ်မ့ၢ်ဝဲဒၣ် တၢ်သးဟးဂီၤန့ၣ်လီၤ. အဃိသတးဒီး တၢ်လၢပကြၢးပာ်သူၣ်ပာ်သးအီၤ, ဒီးဆိကမိၣ်အီၤယီၢ်ယီၢ်, ဒီးဃ့တၢ်ဂံၢ်တၢ်ဘါ, ဃ့တၢ်ကူၣ်သ့, ဃ့တၢ်ကူၣ်တၢ်ဆးလၢကစၢ်ယွၤ, မ့ၢ်ဒ်သိးဒီးတနံၤအံၤ, စီၤသးဒံသုတအိၣ်မူဝံၤတၢ်မံၤတဂ့ၤ. တနံၤအံၤတၢ်အိၣ်မူန့ၣ် ကဘၣ်ကဲဘျုးလၢယွၤအဂီၢ်, ကဘၣ်ကဲဘျုးလၢပှၤအါဂၤအဂီၢ်န့ၣ်လီၤ. ယအဲၣ်ဒိးသံကွၢ်အပှၤစီဆှံတဖၣ် တၢ်ကတိၤဖိတဘီန့ၣ်လီၤ. လၢပှၤသးစၢ်အကျါ, ဟဲထီၣ်တဲလၢမဲာ်ညါလီၤ. လၢပှၤသးစၢ်အကျါ, တနံၤန့ၣ် ကစၢ်ယွၤဟ့ၣ်ပှၤပှဲၤနၣ်ရံၣ်လဲၣ်, 24 နၣ်ရံၣ်. ပမူလၢပဂီၢ်ပှဲၤနၣ်ရံၣ်လဲၣ်, ကစၢ်ယွၤအဂီၢ်မ့ၢ်ပမူအီၤပှဲၤနၣ်ရံၣ်လဲၣ်. ပဆိကမိၣ် ဒီးပမၤန့ၢ်ဘၣ်က့ၤ တၢ်မၤလိလီၤ. အဃိတနံၤအံၤ, တနံၤအံၤလီၤနီၤ, 25 သီတနံၤအံၤ, ပဆီၣ်တံၢ်သီခရံာ်တၢ်အိၣ်ဖှိၣ်, မိၢ်ခရံာ်တၢ်အိၣ်ဖှိၣ်, မၤလၤကပီၤကစၢ်ခရံာ် ဟီၣ်ခိၣ်ဒီဖျၢၣ် မၤလၤကပီၤကစၢ်ခရံာ်, တနံၤအံၤတၢ်အိၣ်မူလၢနဒိးန့ၢ်ဘၣ်တၢ်မၤလိတဘီလီၤ. ဝံသးစူၤပှၤသးစၢ်ကျါထီၣ်တဲတဂၤ, တနံၤညါအံၤကစၢ်ယွၤဒုးအိၣ်မူယၤမုာ်ဟါလံ. ယမၤန့ၢ်ဘၣ်တၢ်မၤလိအဝဲအံၤလီၤ. လၢကကဲထီၣ်တၢ်ဘျုးတၢ်ဖှိၣ်လၢပှၤနၢ်ဟူတၢ်သ့ၣ်တဖၣ်အဂီၢ် ကဲပှၤဂၤမ့ၢ်တဲထီၣ်, ဖိမုၣ်ဖိခွါလၢဟံၣ်သ့ၣ်တဖၣ်ထီၣ်တဂၤ အစှၤကတၢၢ်တနံၤတၢ်မၤလိဖိတခါဒုး ပကရၢမၤန့ၢ်ဘၣ်အီၤန့ၣ်လီၤ. ကဲဖိမုၣ် တဲဒၣ် တနံၤညါအံၤန့ၣ် ယမၤန့ၢ်ဘၣ်တၢ်မၤလိလၢ တနံၤညါအံၤ ပတၢ်အိၣ်မူန့ၣ် မ့ၢ်ပစီၤပီၣ်သးဃၢလၢကစၢ်ယွၤတပၤ မ့တမ့ၢ် ပစီၤပီၣ်သးဃၢလၢမုၣ်ကီၤလံၢ်တပၤ မ့ၢ်ယမၤန့ၢ်တၢ်မၤလိဝဲအံၤလီၤ. နမၤန့ၢ်ဘၣ်တၢ်မၤလိလၢစီၤပီၣ်သး, တၢ်လ့နီၤ, နတၢ်လ့ဝဲန့ၣ်တပီၢ်မ့ၢ် တဘိသးလ့မ့ၢ် ငါးဘိသးလ့လဲၣ်. ငါးဘိသး, တၢ်ဘျုးတၢ်ဖှိၣ်ဒိၣ်မးလီၤ. ယဲဘၣ်မနုၤအဃိယသံကွၢ်တၢ်ဒ်လဲၣ်န့ၣ်, လၢဟံၣ်ဟါတၢ်ဘါန့ၣ် ယသံကွၢ်ဖိမုၣ်ခွါသ့ၣ်တဖၣ်, တၢ်မၤလိလၢသုမၤန့ၢ်ဘၣ်အီၤတနံၤအံၤ သုတၢ်ဘၣ်ထွဲဒီးကစၢ်ယွၤ, ကစၢ်ယွၤတၢ်ဘၣ်ထွဲဒီးသု, လၢသုဂီၢ်န့ၣ် ကစၢ်ယွၤမၤချုးအသး, ဘၣ်ဆၣ် လၢကစၢ်ယွၤအဂီၢ်န့ၣ်မ့ၢ် သုချုးဧါ, သုတချုးဧါ. ယတဲဖိသ့ၣ်တဖၣ်လၢဟံၣ်, မ့ၢ်ဂ့ၢ်ဒ်လဲၣ်, မုၢ်နံၤခံကတၢၢ်န့ၣ် ကစၢ်ခရံာ်ကတဲဝဲဒၣ်လဲၣ်, သးကဟဲဒံး, သးကဟဲဒံး, တၢ်ဘျၣ်အသိးလီၤ. မုၢ်မဆါတနံၤညါအံၤ သရၣ်တနီၤနီၤ ဖးတ့ၢ်အီၤသရၣ်ဂ့ၤတဂ့ၤဘၣ်. နမၢအီၤဘျီန့ၣ် အဝဲတဲလဲၣ်, အံၤဒီးနတဲတဲဆိယၤဒီး, ကစၢ်ခရံာ်တတဲဆိပှၤဘၣ်, အတဲဃာ်ဝဲအပံလီၤ. တဲဝဲဒၣ်ပကဘၣ်အိၣ်ကတဲာ်ကတီၤပသးတမ့ၢ်, မ့ၢ်မ့ၢ်ဘၣ်, လိၣ်ပတဲဆိလီၤပသး, တလိၣ်တဲဘၣ်, တလိၣ်တဲဘၣ်, သးကဟဲဒံးတၢ်ဘျၣ်အသိးလီၤဒီး, သုတသ့ၣ်ညါအီၤ, သးနာ်က့ သးတသ့ၣ်ညါအီၤ, သးကဟဲန့ၣ် ပှၤလၢအသ့ၣ်ညါမ့ၢ်ဒၣ်ထဲ ပၢ်လၢအမၢလီၤသးတဂၤလီၤဒီး, အဃိသတးဒီး ဒ်မုၢ်မဆါတနံၤညါ မုၣ်ကီၤလံၢ် ခ့ယုၢ် ကညီရုၢ်ရုၢ် ဒုၣ်ဒါ ဟးဂူာ်ဝဲၤဃုပှၤ လၢအကယူၢ်လီၤကွံာ်ဝဲ ပကဘၣ်စီၣ်မဲာ်စီၣ်နါ, ပကဘၣ်ပာ်သူၣ်ပာ်သး, အိၣ်ဒီးတၢ်ပာ်သးတံၢ်ထီၣ်. ကစၢ်ခရံာ်တဲစ့ၢ်ကီးပှၤ ဖဲလၢလံာ်ယိၤဟၣ် 16 အဆၢဖိ 33 န့ၣ်န့ၣ်, လၢအခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. အဃိသတးဒီး လၢတဟါညါအံၤ ယအဲၣ်ဒိးတဲတၢ်အဓိကသီဆဲးအီၤန့ၣ် ယွၤဖိခွါထဲတဂၤဧိၤ ဆူဟီၣ်ခိၣ်ဟ့ၣ်လီၤဝဲတသီကီဝဲဘၣ်. ပကွၢ်စ့ၢ်ကီးလၢကစၢ်ခရံာ်အလီၢ်, ပၢ်ဧၢ, လီခီအံၤမ်ခါဘၣ်လီၤ. လဲၤပူၤကွံာ်ယၤမနုၤသ့မ်, မ်လဲၤပူၤကွံာ်ယၤ. ဘၣ်မနုၤအဃိလဲၣ်, ဟဲအံၤန့ၣ်မတၤက့ၢ်အဂီၢ်လဲၣ်, ဟီၣ်ခိၣ်ဖိအက့ၢ်အဂီၤ, ဒ်မုၢ်မဆါနံၤပတူၢ်ဘၣ်တၢ်အသိးန့ၣ် ကစၢ်ခရံာ်တူၢ်တ့ၢ်လံဝဲအံၤ, ကၠိသ့ဝဲစီလံ လၢကရၢနံၤအဒီခိၣ်န့ၣ်, မ်ဒ်န့ၣ်ဒီး ဘၣ်မနုၤအဃိမုၢ်မဆါတနံၤညါအံၤ ပတၢ်စူၢ်အီၤနာ်အီၤန့ၣ် ကဒံကဒါဒိထီဃာ်လဲၣ်န့ၣ်, အဝဲအံၤ တနံၤအံၤ စီၤသးဒံကဘၣ်သံကွၢ်လီၤအသး, တနံၤအံၤ စီၤသူစီၤဝါ ပကဘၣ်သံကွၢ်လီၤက့ၤပသး, ဒီးတနံၤဒီးတနံၤန့ၣ် ပကဘၣ်မၤလီၤတံၢ်အါထီၣ်က့ၤ ပတၢ်အိၣ်မူဒီးယွၤ, မ့ၢ်ဒ်သိးဒီး မုၢ်တနံၤပကဒိးန့ၢ်ဘၣ်က့ၤတၢ်မနုၤလဲၣ် ယွၤတၢ်သးကညီၤ, ဒီးပကနုာ်ဘၣ်ဆူ မူခိၣ်အဘီအမုၢ် ပှဲၤဒီးတၢ်မၤနၢၤန့ၣ်လီၤ. အဲၣ်ယွၤလၢသုသးဒီဖျၢၣ်, အဲၣ်ပှၤလၢသုဃၢၤ ဒ်သုအဲၣ်လီၤသုသးအသိး, ပသရၣ်ဒိၣ်တဲဝဲဒၣ်တၢ်ဒုၣ်တၢ်အီၣ်သၢသီ, တၢ်ဂ့ၢ်မိၢ်ပှၢ်န့ၣ် သုမ့ၢ်မၤဘၣ်ပှၤအဆံးနီၤ, ယသဘောကျအံၤလီၤ. စီၤသးဒံတမ့ၢ်တၢ်နီတမံၤ, မ့ၢ်သဘောကျတဘၢဘၢအံၤန့ၣ် ကစၢ်ယွၤကသးခုပသံဝဲ, အဝဲအံၤပသမၢအီၤအလီၢ်တူာ်ဘၣ်န့ၣ်လီၤ. အဃိသတးဒီး တဟါညါအံၤ ဃ့ကညးဖိမုၣ်ခွါသ့ၣ်တဖၣ် လၢကဟဲထီၣ်ဒီး သးဝံၣ်စ့ၢ်ကီးတၢ်သးဝံၣ်ဖိတယံာ်, ပကမၤသကိးလီၤနီၤ, ပကမၤသကိး ပယီၤဟ့ၣ်လီၤပှၤလၢအဖိခွါ တူၢ်ဘၣ်တၢ်ဘၣ်ဆၣ် လၢပတၢ်ကမၣ် လၢသွံၣ်စီဆှံပှ့ၤက့ၤနၤဒီးယၤ တၢ်အဲၣ်လၢခရံာ်ကစၢ်ဟ့ၣ်တ့ၢ်ပှၤ မၤနီၣ်ဟ့ၣ်ပှၤဂၤမ့ၢ်ပမူဒါ ခရံာ်ဖိဝံၤနီၢ်နီၢ် ပကကဲထီၣ်ဂီၤ မ့ၢ်တၢ်မၤထွဲဒ်ခရံာ်မၤတ့ၢ်အသိး မ်ဒ်န့ၣ်ဒီးမ်ပအဲၣ်လိာ်ပသး တၢ်နၢ်ပၢၢ်လိာ်သးမ်ပဃုထံၣ် တၢ်ဂံၢ်စၢ်ဘါစၢ် လၢအအိၣ်ဒီးပှၤ လၢခရံာ်တၢ်အဲၣ်မ်ပပျၢ်ကွံာ်အီၤ. ဒ်ကအုၣ်ခီၣ်က့ၤပှၤလၢတၢ်သံ ပယီၤဟ့ၣ်လီၤပှၤလၢအဖိခွါ တူၢ်ဘၣ်တၢ်ဘၣ်ဆၣ် လၢပတၢ်ကမၣ် လၢသွံၣ်စီဆှံပှ့ၤက့ၤနၤဒီးယၤ တၢ်အဲၣ်လၢခရံာ်ကစၢ်ဟ့ၣ်တ့ၢ်ပှၤ ဘၣ်နီၣ်ဟ့ၣ်ပှၤဂၤမ့ၢ်ပမူဒါ ခရံာ်ဖိဝံၤနီၢ်နီၢ် ပကကဲထီၣ်ဂီၤ မ့ၢ်တၢ်မၤထွဲဒ်ခရံာ်မၤတ့ၢ်အသိး မ်ဒ်န့ၣ်ဒီးမ်ပအဲၣ်လိာ်ပသး တၢ်နၢ်ပၢၢ်လိာ်သးမ်ပဃုထံၣ် တၢ်ဂံၢ်စၢ်ဘါစၢ် လၢအအိၣ်ဒီးပှၤ လၢခရံာ်တၢ်အဲၣ်မ်ပပျၢ်ကွံာ်အီၤ မ်ဒ်န့ၣ်ဒီးမ်ပအဲၣ်လိာ်ပသး တၢ်နၢ်ပၢၢ်လိာ်သးမ်ပဃုထံၣ် တၢ်ဂံၢ်စၢ်ဘါစၢ် လၢအအိၣ်ဒီးပှၤ လၢခရံာ်တၢ်အဲၣ်မ်ပပျၢ်ကွံာ်အီၤ လၢခရံာ်တၢ်အဲၣ်မ်ပပျၢ်ကွံာ်အီၤ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. စီၤအၤဒၣ်တၢတဂၤ တဒိကနၣ်ကစၢ်ယွၤအကလုၢ်ဘၣ်. အဃိသတးဒီး ဖိလၢကစၢ်ယွၤတ့လီၤဝဲသ့ၣ်တဖၣ်န့ၣ် လီၤဆူမုၣ်ကီၤလံၢ်အသကိးသရၣ်ပူၤ, မုၣ်ကီၤလံၢ်အပီၣ်လဲၣ်ယိာ်ပူၤလၢာ်ဆီဖျိလီၤ. ဘၣ်ဆၣ် ခီဖျိလၢအၤဒၣ်သီ, အၤဒၣ်ခံဂၤတဂၤ လၢအမ့ၢ်ကစၢ်ခရံာ်, အဃိသတးဒီး ပထူၣ်ဖျဲးထီၣ်ဘၣ်က့ၤလၢကုၢ်အလီၢ်, ပှၤတၢ်ဒဲးဘးဖိထူၣ်ဖျဲးထီၣ်လံ, ကဲထီၣ်လံ ယွၤအဖိလံ. အဝဲပတမ့ၢ်လၢ ပှၤတၢ်ဒဲးဘးအဖိလၢၤဘၣ်, ခီဖျိခရံာ်အသွံၣ်စီဆှံ တၢ်ကတိၤဖိဝဲအံၤန့ၣ်န့ၣ် ကဘၣ်ကိးပၢၢ်ထီၣ် ကစၢ်ယွၤအဖိကိးမုၢ်နံၤမုၢ်နၤဒဲးလီၤ. တဘျီတဘျီပိာ်မူလၢဟီၣ်ခိၣ်, ပဘၣ်ထွဲအါထီၣ်ဟီၣ်ခိၣ်, အဘျီန့ၣ်ဟီၣ်ခိၣ်အဃံအမူန့ၣ် ဘၣ်ပှၤ, ဘၣ်အၢဘၣ်သီ, ယၤပှၤတၢ်ဒဲးဘးဖိ, ယၤပှၤတၢ်ဒဲးဘးဖိန့ၣ် တဘျီတဘျီပသူဘၣ်အီၤ လၢပတပာ်သူၣ်ပာ်သးအခါဘၣ်နီၤ, မ့ၢ်ပဆိကမိၣ်တဆိကမိၣ်, ဒ်လဲၣ်ဂ့ၤ, ဒ်လဲၣ်ဂ့ၤ, သရၣ်ဖးဒိၣ်တဂၤစံးဝဲဒၣ်ဒ်အံၤဒီး တၢ်လၢကစၢ်ယွၤအဖိန့ၣ် လုံးဝတလိုၣ်လၢ်ဝဲဘၣ်. ကစၢ်ယွၤအဖိန့ၣ် ကစၢ်ယွၤတလိၣ်လၢ်အီၤ, နီတစဲးဘၣ်. အဒိတဲ, မိၢ်ပၢ်လၢအဂ့ၤန့ၣ် သူဝဲတၢ်မနုၤလဲၣ်, သူဝဲတၢ်မနုၤလဲၣ်, နီၢ်ဖျ့. မိၢ်ပၢ်လၢအဂ့ၤန့ၣ် သူဝဲနီၢ်ဖျ့လၢအဖိအဂီၢ်. ပှၤလၢအလိၣ်လၢယဖိန့ၣ်မ့ၢ်ဒၣ်မုၣ်ကီၤလံၢ်လီၤ. မုၣ်ကီၤလံၢ်နီၢ်သံၣ်သ့, လဲၤဒိဖဲသ့, မုၣ်ကီၤလံၢ်သဘီကဝဲ, တတဲတၢ်နီတမံၤဘၣ်, ဖိဧၢ မွၤဟီ. အဃိသတးဒီး တၢ်လၢပကရၢပာ်သူၣ်ပာ်သးလၢမုၢ်မဆါတနံၤန့ၣ် ကစၢ်ယွၤန့ၣ် အဲၣ်အဖိ ရာခိုင်နှုန်းပြည့် လီၤ. အဃိတလိၣ်လၢအဖိနီတစဲးဘၣ်. ပှၤအိၣ်တဂၤ တဲဝဲဒၣ် ပကဲထီၣ်ဘၣ်ပှၤခရံာ်ဖိန့ၣ် ပရှုံးဒဲး. ပှၤလၢအပာ်လီၤအသးလၢကဲထီၣ်ဘၣ်ပှၤခရံာ်ဖိ ရှုံးသးယုၢ်ဒီးစံး ကစၢ်ယွၤအဖိလီၤတံၢ် ကိးဂၤဒဲးစဲးဃဲးနီၤ, သးကဲထီၣ်ဘၣ် ကစၢ်ယွၤအဖိပှၤခရံာ်ဖိန့ၣ် သးရှုံးဒဲး. အဝဲကတိၤတၢ်လၢ အိၣ်လၢမတၤဖဲကါလဲၣ်န့ၣ် ပဆိကမိၣ်အီၤဘၣ်လီၤ. ကစၢ်ယွၤတလိၣ်လၢအဖိဘၣ်. ပှၤလၢအလိၣ်လၢအဖိန့ၣ်မ့ၢ်မတၤလဲၣ်, မုၣ်ကီၤလံၢ်လီၤ. အဃိသတးဒီး ဂျာမန်အတွေးအခေါ်ပညာရှင်တဂၤ အဝဲတဲဝဲဒၣ်ဒ်အံၤဒီး, ကယ်တင်ခြင်းသည် အခမဲ့ဖြစ်သော်လည်း တပည့်တော်ဖြစ်ခြင်းတွင်မူ တစ်သက်လုံး ပေးဆပ်ရမည်တဲ့. ကယ်တင်ခြင်းန့ၣ် အခီလီလီၤ. ကစၢ်ယွၤဟ့ၣ်နၤ ကစၢ်ယွၤဟ့ၣ်ယၤလံ. ဘၣ်ဆၣ် တၢ်လၢကစၢ်ယွၤအဖိကရၢပာ်သူၣ်ပာ်သး တပည့်တော်ဖြစ်ခြင်းတွင်မူ တစ်သက်လုံး ပေးဆပ်ရမည်. ပှၤတနီၤနီၤဘျၢထံဝံၤ တလဲၤဘါအီၤယွၤ, တလဲၤအီၣ်အီၤဘူၣ်အီၤ, တဟ့ၣ်အီၤတၢ်မၤဘူၣ်အီၤ, ယွၤမ့ၢ်သူၣ်မ့ၢ်သးလီၤ. မူလၢအကျိာ် အတၢ်မံအတၢ်မုာ်အတၢ်ပျီၣ် သးမံဝဲဒ်န့ၣ် သုကနၣ်စ့ၢ်ကီးအစ့ကပျံၤဧါ, ကပျံၤဧါ, တပျံၤဘၣ်. လ့ၤတက့ၤ တပျံၤဘၣ်. အဃိသတးဒီး တၢ်ကွဲးဖိတခါပာ်ဖျါထီၣ်ဝဲဒ်အံၤဒီး, ပှၤကညီတဂၤဂ့ၤတဂၤဂ့ၤ အတၢ်စူၢ်တၢ်နာ်ယွၤအဂံၢ်ဆူၣ်ဂံၢ်စၢ်န့ၣ်ဒီး တဒိးသန့ၤထီၣ်အသးလၢ တၢ်ဘၣ်ဆိၣ်ဂ့ၤ တၢ်တဘၣ်ဆိၣ်ဂ့ၤဘၣ်ဒီး အိၣ်ဆူၣ်အဃိ ဘၣ်ဆူးဘၣ်ဆါအဃိစ့ၢ်ကီးဘၣ်ဒီး ထူးတီၤအဃိ ဖီၣ်ယၢ်အဃိစ့ၢ်ကီးဘၣ်ဒီး မၤနၢၤတၢ်အဃိ ဃၣ်ကွံာ်အဃိစ့ၢ်ကီးဘၣ်ဒီး ပှၤကညီတဂၤဂ့ၤတဂၤအံၤ အတၢ်စူၢ်တၢ်နာ်ယွၤအဂံၢ်ဆူၣ်အဂံၢ်စၢ်န့ၣ်ဒီး ဒိးသန့ၤထီၣ်အသးလၢ မုၢ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, အိၣ်ဒီးတၢ်စူၢ်တၢ်နာ်ယွၤ ဂၢၢ်ဂၢၢ်ကျၢၤကျၢၤ, တီဒီးကစၢ်ယွၤ တုၤလၢတၢ်သးလၢခံကတၢၢ်တစုန့ၣ် အဝဲအံၤန့ၣ် မ့ၢ်ဝဲဒၣ် ကစၢ်ယွၤအဖိတဂၤလၢအတၢ်စူၢ်တၢ်နာ် အဂံၢ်ဆူၣ်အဂံၢ်စၢ်န့ၣ် တနံၤအံၤ ကအိၣ်ဖျါထီၣ်ဝဲဒၣ်လၢ ယွၤဒီးပှၤကညီအမဲာ်ညါန့ၣ်လီၤ. ဆူညါတခါကဒီး တၢ်လၢယအဲၣ်ဒိးတဲအါထီၣ်ကဒီးတခါ ပဒုးသ့ၣ်နီၣ်လီၤပသးဒီး ယဒုးသ့ၣ်နီၣ်လီၤစ့ၢ်ကီးယသးန့ၣ်လီၤ. တၢ်လၢပှၤခရံာ်ဖိအဒုၣ်အဒါန့ၣ် သုကနၣ်က့ၤမ့ၢ်မတၤလဲၣ်. မုၣ်ကီၤလံၢ်အံၤ, ပှၤခရံာ်ဖိအဒုၣ်အဒါန့ၣ်မတၤလဲၣ်. မုၣ်ကီၤလံၢ်အံၤ တမ့ၢ်ပယီၤဘၣ်, တမ့ၢ်ပှၤကညီဘၣ်, တမ့ၢ်ကူၣ်လၢ်သူဘၣ်, မတၤလဲၣ်, မုၣ်ကီၤလံၢ်. အဃိသတးဒီး ဒ်ပှၤခရံာ်ဖိအဒုၣ်အဒါ မ့ၢ်မုၣ်ကီၤလံၢ်အသိးန့ၣ်, လၢပကနီၣ်ဟးထီၣ်ကွံာ်မုၣ်ကီၤလံၢ် လၢကျဲဒ်လဲၣ်န့ၣ်, တၢ်လၢပကဘၣ်ဆိကမိၣ်အီၤ ကျ့ဘၣ်ကျ့သးအနးထီဘိလီၤ. ဘၣ်ဖးတၢ်မနုၤလဲၣ်, ကစၢ်ယွၤအကလုၢ်, ဘါထုကဖၣ်, အိၣ်မူဘူးတဘူးတံၢ်ဒီးကစၢ်ယွၤ. ပှၤခရံာ်ဖိလၢအအိၣ်ဟံၣ်ဒီးကစၢ်ယွၤန့ၣ် တဖးလံာ်စီဆှံဘၣ်, တဘါထုကဖၣ်အီၤဘၣ်, တၢ်ရ့မူရ့သကိးဒီးတအိၣ်ဘၣ်. အဝဲန့ၣ် ပှၤခရံာ်ဖိတဂၤလၢအိၣ်ဟံၣ်ဒီးကစၢ်ယွၤ. အဃိသတးဒီး လၢမုၣ်ကီၤလံၢ်ကပျံၤပှၤအဂီၢ်န့ၣ် နကဘၣ်မၤပျံၤဆိအီၤ, တဘၣ်ခီတုၤလၢမုၣ်ကီၤလံၢ်ဟဲလီနၤတဂ့ၤ, တုၤလၢမုၣ်ကီၤလံၢ်ဟဲလၢမဲာ်ညါဘျီန့ၣ် ရှုံးလီၤ, ရှုံးလီၤ. ကွၢ်တၢ်ဒိတဂၤတဂ့ၤ, ကွၢ်လီၤလီၤ, နီၢ်အံၣ်အုဒီးစီၤအဒၣ်ဒိတဲာ်တက့ၢ်. အဃိ ပမ့ၢ်ပျံၤမုၣ်ကီၤလံၢ်ဒုး, တၢ်လၢမုၣ်ကီၤလံၢ်မၢပှၤန့ၣ် ပကမၤအီၤခဲလၢာ်လီၤ, ပကဘၣ်မၤအီၤလီၤ. အဃိလၢမုၣ်ကီၤလံၢ်ကပျံၤပှၤအဂီၢ်န့ၣ် ပကဘၣ်မၤပျံၤဆိအီၤ. တၢ်ဖိယဲၢ်ဘီ လၢအဲၣ်ဒိးဒုးသ့ၣ်နီၣ်လီၤသကိးပသးလၢ တကတီၢ်ဒီးနၤတခါစ့ၢ်ကီးန့ၣ်လီၤ. ပကနီၣ်ထီၣ်က့ၤမုၣ်ကီၤလံၢ်ခီဖျိ တၢ်ဘူၣ်ထီၣ်ဘါထီၣ်ကစၢ်ယွၤ. အဟ့ၣ်ဖိလၢကစၢ်ယွၤဟံၣ်ဖိဘူၣ်ထီၣ်ဘါထီၣ်ကစၢ်ယွၤန့ၣ် မုၣ်ကီၤလံၢ်တဟဲကးပှၤဘၣ်. မုၣ်ကီၤလံၢ်ပျံၤဝဲ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 4 အဆၢဖိ 10 န့ၣ်, ကစၢ်ခရံာ်တဲဝဲဒၣ်မုၣ်ကီၤလံၢ်, လ့ပစီယွၤနကစၢ်တဂ့ၤ, တၢ်လၢယွၤန့ၣ် နဘၣ်မၤဒ်လဲၣ်. နဘၣ်ဘူၣ်ထီၣ်ဘါထီၣ်အီၤ, ဒီးမုၣ်ကီၤလံၢ်န့ၣ် ဟးဖးကွံာ်ဒီးကစၢ်ခရံာ်တကီၢ်ခါန့ၣ်လီၤ. အဃိတၢ, ပကနီၣ်ထီၣ်ကွံာ်မုၣ်ကီၤလံၢ်ခီဖျိ တၢ်ဘူၣ်ထီၣ်ဘါထီၣ်ကစၢ်ယွၤ. ခံ, တၢ်ဖးယွၤအကလုၢ်အကထါ မ့ၢ်တၢ်ကပီၤ. တၢ်လၢမုၣ်ကီၤလံၢ်န့ၣ် နၢဒၣ်တၢ်ခံးလီၤ. တၢ်ကပီၤန့ၣ် မုၣ်ကီၤလံၢ်ပျံၤဝဲ. အဃိ လၢ အမဲာ်ကကပီၤအဂီၢ်န့ၣ် ပဘၣ်အိးထီၣ်ကွၢ် ယွၤကစီၣ်စီဆှံတၢ်မ့ၢ်တၢ်တီတဘ့ၣ်အံၤန့ၣ်လီၤ. ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 1 အဆၢဖိ 4 ဒီး 5 န့ၣ် ပကထံၣ်အီၤဖျိဖျိဖျါဖျါန့ၣ်လီၤ. သၢ, ပကနၣ်ထီၣ်က့ၤမုၣ်ကီၤလံၢ်ခီဖျိ တၢ်ဘါထုကဖၣ် ဘါထုကဖၣ် အိၣ်ဘူးဒီးယွၤ, ရ့ဒီးယွၤ, လံာ်မၤကူး 9:29, လွံၢ်, လၢပကနၣ်ထီၣ်ကွံာ်မုၣ်ကီၤလံၢ်အဂီၢ်န့ၣ် ပကဘၣ်အိၣ်ဒီးတၢ်မနုၤလဲၣ်, တၢ်ဟ့ၣ်မၤဘူၣ်မၤတီၢ်န့ၣ်လီၤ. 1 စီၤပၤ 17 အဆၢဖိ 9 တုၤလၢ 15, အဝဲအံၤန့ၣ်မ့ၢ်ဒၣ်တၢ်ဒုးသ့ၣ်နီၣ်လိာ်ပသးန့ၣ်လီၤ. ယဲၢ်, လၢမုၣ်ကီၤလံၢ်ကပျံၤပှၤအဂီၢ်န့ၣ် ပကဘၣ်စံးထီၣ်ပတြၢၤ မၤလၤကပီၤကစၢ်ယွၤ ခးအါအါ ကိးမုၢ်နံၤဒဲး လၢပသးသမူအတၢ်လဲၤအပူၤန့ၣ်လီၤ. တၢ်စံးထီၣ်ပတြၢၤမၤလၤကပီၤကစၢ်ယွၤန့ၣ် အဝဲန့ၣ်ပှၤခရံာ်ဖိအစုကဝဲၤ, လံာ်မၤတၢ်အဆၢဒိၣ် 16, လံာ်မၤတၢ်အဆၢဒိၣ် 16 အဆၢဖိ 23 တုၤလၢ 26 န့ၣ် အဝဲန့ၣ်န့ၣ် ပကမၤန့ၢ်ဘၣ်တၢ်မၤလိအါကံလီၤ. တဟါညါအံၤ ပခိၣ်ပနၢ်သ့ၣ်တဖၣ်သးဝံၣ် စံးထီၣ်ပတြၢၤကစၢ်ယွၤ, ပကနာ်အီၤမုာ် တၢ်ကီတၢ်ခဲအိၣ်ဒ်လဲၣ်, မနုၤဒ်လဲၣ်, တၢ်မနုၤမးတအိၣ်လၢၤ, ဟါမၢ်လၢာ်စီ, ပသးန့ၣ်တုၤဆူတၢ်စံးထီၣ်ပတြၢၤကစၢ်ယွၤ, ဘျီဒ်ပတဲလၢထးအသိးလီၤ, ပညါသ့ၣ်တဖၣ်န့ၣ်စၢ်လီၤ, တၢ်ကီတၢ်ခဲသ့ၣ်တဖၣ်စ့ၢ်ကီးဟါမၢ်, အဃိသတးဒီး ဒ်ပခိၣ်ပနၢ်သ့ၣ်တဖၣ် ဒုးနဲၣ်ပှၤကျဲလၢအဂ့ၤအသိးန့ၣ် ပဝဲစ့ၢ်ကီး ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဒ်အံၤဒ်နုၤ ဟီၣ်ခိၣ်အသဝံသပျီၢ် ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပကသးဝံၣ် စံးထီၣ်ပတြၢၤကစၢ်ယွၤခီဖျိလၢ တၢ်နီၣ်ထီၣ်ကွံာ် မုၣ်ကီၤလံၢ် လၢပသးပူၤ, လၢပဒူပူၤသၢပူၤဟံၣ်ပူၤဃီပူၤ, လၢပဟံၣ်ခိၣ်ဒၢလာ်, ပကနီၣ်ထီၣ်ကွံာ်ခီဖျိ တၢ်စံးထီၣ်ပတြၢၤ မၤလၤကပီၤကစၢ်ယွၤ, အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်န့ၣ်လီၤ. အဂၤတခါကဒီး လၢသးအိၣ်ဒုးသ့ၣ်နီၣ်သကိးသးလၢ တၢ်ဒိအမ့ၢ်အတီန့ၣ်လီၤ. တၢ်လၢဖြးစ့ၣ်န့ၣ် တဲဝဲဒၣ် သးဘၣ်ဝဲဒၣ်တၢ်ဘျၣ်, သးဘၣ်ဝဲတၢ်မနုၤလဲၣ်, တၢ်ဘျၣ်. အဃိလၢဖြးစ့ၣ်န့ၣ် တၢ်ဘျၣ်တအိၣ်နါစိၤဘၣ်ဒီး တၢ်ကွဲးဟဲဝဲဒ်န့ၣ်ဒီး ယတဲဒ်န့ၣ်လီၤ. ဒီးမ့ၢ်စဲဃဲၤလီၤမး, တဲဒၣ်ဟံၣ်ဖိဃီဖိတဒူၣ်ဒီး ပၢ်တဂၤန့ၣ်လၢဂီၤတၢ်အီၣ် ကလုၢ်အီၣ်လုၢ်အီဖိမါအဂီၢ်န့ၣ် တၢ်အီၣ်မနုၤမးတအိၣ်. အဃိလဲၤဝဲဆူ ဆိုင်တဖျၢၣ်အပူၤ, ဒီးလဲၤဟုၣ်ဝဲဒၣ်ပိာ်မုၣ်တလိၣ်ဒီး ပိာ်မုၣ်တလိၣ်န့ၣ် အပှ့ၤဝးကွဲးလီၤဂာ် 109 ဘး, 19 dollar. ပှၤချုးန့ၢ်အီၤနၤဧၢ, လၢကဟဲက့ၤစိာ်ဒီးအဖိမါအဂီၢ် ပှၤချုးန့ၢ်အီၤ, ဒီးတၢ်ဘျၣ်အီၤဒၣ်ပှၤသးဘၣ်အီၤန့ၣ်, အဃိ dollar 19 ဘးန့ၣ် ပှၤလဲၤဒုးနုာ်အီၤဆူထီၣ်ပူၤ 19 နံၣ် တၢ်မ့ၢ်တီလီၤ. ဒီးကနုာ်လီၤဆူထီၣ်ပူၤန့ၣ်ဒီး တၢ်တီၢ်တဃာ်လၢအနဖူန့ၣ်, တၢ်ကျးလီၤနဖူစၢ်မး တစဲးဒိခးလံတဲ ထောင်ကျ သူခိုး, ထောင်ကျ သူခိုး, 19 နံၣ်ပှဲၤ လၢဃိာ်ပူၤဝံၤဟးထီၣ်, ပှၤတဒုတဟးထီၣ်အီၤ လၢတၢ်သဘျ့ဘၣ်, ပှၤထးတီၢ်လီၤကဒီး ထောင်ထွက် သူခိုး. အဃိဒီပုၢ်ဝဲၢ်လၢတၢ်ဂဲၤလိာ်သုသု, တၢ်ဒိဖိတခါအံၤ ပမၤန့ၢ်ဘၣ်တၢ်မၤလိအါကံလီၤ. ဖဲလၢပထိၣ်ကဆှၢလီၤပသးအဆၢကတီၢ်, ပတဲပအဲၣ်ကစၢ်ယွၤ, ပအဲၣ်ကစၢ်ယွၤ, ပအဲၣ်ကစၢ်ယွၤ, ဘၣ်ဆၣ်သနာ်က့န့ၣ် တဘျီတဘျီ စီၤသးဒံ အိၣ်ဖျါလီၤလၢကစၢ်ယွၤအမဲာ်ညါ, လီၤမဲာ်ဆှးဒိၣ်မးလီၤ. တၢ်အဲၣ်ကစၢ်ယွၤန့ၣ် ကတုၤဒၣ်မူခိၣ်ဘီမုၢ်ထဲအထးခိၣ်လီၤ. အနီၢ်ကစၢ်န့ၣ် ကတတုၤဘၣ်, ကတုၤဒၣ်ဖဲလၢ ထဲဒၣ်လၢအထးခိၣ်လီၤ. ယသံကွၢ်လီၤက့ၤယသး, ယမၤန့ၢ်ဘၣ်က့ၤတၢ်မၤလိ, ဒီးပှၤဃိာ်ဖိတဂၤန့ၣ်ဟဲက့ၤလီၤဒီး ဃ့မံဝဲလၢပှၤဟံၣ်, မတၤမးတတူၢ်လိာ်, ပှၤတဒုးမံဘၣ်. လၢခံန့ၣ် ဟဲက့ၤတုၤလၢ RC အစီၤသီဖးဒိၣ် အကၠိကရၢၢ်, ဘျီန့ၣ် အဝဲလဲၤဃ့မံဝဲဒီးပှၤဒုးမံအီၤလီၤ. တၢ်လၢတၢ်ဘျၣ်န့ၣ် ဘၣ်တၢ် တၢ်ဘျၣ်လီၤ. မနၤခီပှၤမံလၢဖးဖီမုၢ် 12 နၣ်ရံၣ်, အဝဲလဲၤအိးထီၣ်ဝဲဒၣ် စီၤသီဖးဒိၣ်, ပှၤလုၢ်တၢ်အဒိၣ်, သရၣ်ဒိၣ်အဘံၣ်ဒိၣ်, ထုးထီၣ်ဝဲဒၣ်ခွးစ့သၢဘ့ၣ်, ဃုာ်ဝဲဒၣ်တမနုၤလဲၣ်, ခွးစ့သၢဘ့ၣ်, ဘျီဒီး ဟးထီၣ်တနၤဃီလီၤ. ဖံးဆ့ၣ်နီၤ, ပှၤဘီဘ့ၣ်, ပှၤဘၣ်မူဘၣ်ဒါသ့ၣ်တဖၣ်ဖီန့ၢ်ကဒီး, ဘျီန့ၣ်န့ၣ် ခွးသ့ၣ်တဖၣ်အံၤန့ၣ် ပှၤသူတၢ်လၢတၢ်လုၢ်ဟံၣ်အပူၤလီၤန့ၣ်, ဘီဘ့ၣ်သ့ၣ်တဖၣ်စ့ၢ်ကီး သ့ၣ်ညါဝဲလီၤတံၢ်လီၤ. အဃိမုၢ်ဆ့ၣ်ဝါထီၣ်န့ၣ် ဘီဘ့ၣ်ပှၤဘၣ်မူဘၣ်ဒါသ့ၣ်တဖၣ် ဟဲကိးဝဲဒၣ် တၢ်ဘျၣ်တဂၤန့ၣ် ဆူတၢ်လုၢ်ဟံၣ် တၢ်ဘါယွၤသိကရၢၢ်ပူၤ, ဒီး တဲဝဲဒၣ်ဒ်အံၤ, သရၣ်ဒိၣ်ဧၢ, တၢ်ဘျၣ်တဂၤအံၤန့ၣ် မနၤကၢၢ်န့ၣ် ဃုာ်ဝဲဒၣ် နခွးစ့သၢဘ့ၣ်, အဃိသတးဒီး နအဲၣ်ဒိးလၢပကမၤအီၤဒ်လဲၣ်. အခဲဖဲဆၢနံၣ်နၤ, ဒီးနခွးစ့သၢဘ့ၣ်, ဖဲန့ၣ်ဆၢကတီၢ်န့ၣ် သရၣ်ဒိၣ်တဂၤအံၤကွၢ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်အမဲာ်စံးဝဲဒၣ်ဒ်လဲၣ်. ဖီၣ်စ့သၢဘ့ၣ်အံၤန့ၣ် တမ့ၢ်အဟုၣ်ဘၣ်. အတဟုၣ်ဝဲဘၣ်, ယဟ့ၣ်အီၤဟီ. ဘျီန့ၣ်န့ၣ် သရၣ်ဒိၣ်တဲဝဲဒၣ်ဒ်, သုက့ၤသ့လံ. တၢ်ဘျးဝဲန့ၣ်အိၣ်တ့ၢ်လၢသရၣ်ဒိၣ်အမဲာ်ညါ, မဲာ်ထံလီၤလီၤ. အဃိ ကစၢ်ခရံာ်အိၣ်မူလၢဟီၣ်ခိၣ်တစိၢ်တပနၢ်န့ၣ် ဟးရ့ဒီးပှၤတၢ်ဒဲးဘးဖိ, ဖၤရံၤၡဲဖိသ့ၣ်တဖၣ်, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် လူၤဃုကမဲာ် ဃုကမူကမၣ် ဃုထံၣ်တၢ်ကစၢ်ခရံာ်အတၢ်ကမၣ် ကိးမုၢ်နံၤဒဲးလီၤ. ရ့ဒီးပှၤတၢ်ဒဲးဘးဖိ မ့ၢ်ဒ်သိးဒီးပှၤတၢ်ဒဲးဘးဖိကဂ့ၤထီၣ်, ဒီးကဟဲက့ၤတဆူကစၢ်ယွၤအဂီၢ်ထံးမဲာ်ညါ ကိးဒံကိးနီၢ်ဂၤဒဲးလီၤ. အဃိတၢ်ဘျး နဖီၣ်န့ၢ်အီၤ နစံၣ်ညီၣ်အီၤန့ၣ် တၢ်ဘျးအရူၢ်အသဲန့ၣ် လ့ၤတက့ၤတဟါမၢ်ဘၣ်. သရၣ်ဒိၣ်တဂၤတၢ်ကတိၤ တဟုၣ်ဝဲဘၣ်ဒီး ယဟ့ၣ်အီၤလီၤ. တၢ်ဘျးဝဲန့ၣ် ဆီတလဲက့ၤအတၢ်အိၣ်မူ လၢခံကတၢၢ်ကဲထီၣ်က့ၤ ပှၤအဂ့ၤကတၢၢ် လၢစိာ်ယွၤတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ပဝဲစ့ၢ်ကီး ပတလီၤဆီဒီး ပှၤမုၢ်ကၢၢ်တဂၤစ့ၢ်ကီးဘၣ်. ဘၣ်ဆၣ် ခီဖျိလၢယွၤအတၢ်အဲၣ် ဒီးယွၤအတၢ်သးကညီၤလိၤလိၤအဃိန့ၣ်လီၤ. ယမ့ၢ်တဲတၢ်ဒ်သိးအံၤန့ၣ် ယသ့ၣ်နီၣ်ထီၣ်က့ၤ ပှၤအိၣ်တနီၤ သ့ၣ်ခါပျးလီၤ. ကွၢ်ယမဲာ်တဂ့ၤ, ယတကွၢ်နမဲာ်ဘၣ်. ဒုးလိာ်သး တုၤလၢအသံတစုလီၤ. နဟံၣ်ခီၣ်ထံးယတလဲဘၣ်, ယဟံၣ်ခီၣ်ထံးတလိၣ်နဟဲဘၣ်. ယမ့ၢ်သံန့ၣ် ဟဲတဂ့ၤ, နမ့ၢ်သံစ့ၢ်ကီး ယတလဲဘၣ်. အတၢ်ကတိၤန့ၣ် ဂၤသးဟဲလီၤတဲာ်လၢမူခိၣ်လိၤလိၤဘၣ်လိၤလိၤလီၤ. မူခိၣ်မးတတဲတၢ်ဒ်န့ၣ်ဘၣ်. ပှၤအိၣ်ဒ်န့ၣ်တနီၤအိၣ်မ့ၢ်တအိၣ်လဲၣ်. ပှၤလၢအနၢ်ဟူတၢ်ယူာ်ထီၣ်စ့ၢ်ကီး နသုတဲအိၣ်သုတယီၢ်သုစုနီတဂၤ, ယဲယၤဒ်ယနၢ်ဟူအဃိယယူာ်ထီၣ်, ပှၤကတိၤတၢ်ဒ်န့ၣ်အိၣ်တနီၤ, နနံၤလိာ်အသး, ကိၢ်ကနံၤလီၤ, ဘၣ်မ့ၢ်ကမၣ်လဲၣ်, ကမၣ်, ကမၣ်. အဃိသတးဒီး ကစၢ်ခရံာ် တကွၢ်လၢပတၢ်ဂံၢ်စၢ်ဘါစၢ်အဃိဘၣ်, ထဲအကပီၤတကပၤလီၤ. အကောင်းမြင်ဝါဒလီၤ. မ်ဒ်န့ၣ် ပထူၣ်ဖျဲးထီၣ်က့ၤလၢ မုၣ်ကီၤလံၢ်အစုပူၤဒီး ပထီၣ်ဘၣ်က့ၤလၢဖိအလီၢ်န့ၣ် အဝဲတၢ်လၢပကြၢးပာ်သူၣ်ပာ်သးအီၤ လၢပကစၢ်ခရံာ်ပျဲၢ်ဆၢက့ၤအလါဒ်သိးအံၤ, ဒီးဆူနံၣ်သီလါသီန့ၣ် ပကအိၣ်မူအီၤဒ်လဲၣ်. ပကအိၣ်မူဒ် 2023 အပုံစံခွဲလား. မ့ၢ်တခီဒီး ပကအိၣ်မူဂ့ၤထီၣ်ဧါ. မ့ၢ်ကီးယကိးသံကွၢ်ဖိမုၣ်, တၢ်မၤလိလၢနန့ၢ်ဘၣ်အီၤတနံၤအံၤ, ယဲတနံၤတၢ်မၤလိလၢယန့ၢ်ဘၣ်အီၤန့ၣ် ကစၢ်ယွၤတဲယၤဒ် စီၤသးဒံဧၢ, အိၣ်ဘှံးတဂ့ၤ. တဘၣ်အိၣ်ဘှံးတဂ့ၤ. နအိၣ်ဘှံးတသ့ဘၣ်. တလိၣ်အိၣ်ဘှံးဘၣ်. ဂံၢ်ဘါလၢအလိၤန့ၣ် ယကဟ့ၣ်ဒၣ်နၤလီၤ. အဝဲတနံၤအံၤ တၢ်မၤလိလၢယမၤန့ၢ်ဘၣ် ခီဖျိကစၢ်ယွၤကတိၤတၢ်ဒီးယၤ, စီၤသးဒံဧၢ, အိၣ်ဘှံးတဂ့ၤ, နအိၣ်ဘှံးတသ့ဘၣ်. တၢ်ဆၢကတီၢ်တအါလၢၤဘၣ်, နအိၣ်ဘှံးတသ့လၢၤဘၣ်. အဝဲတနံၤညါအံၤ ယမၤန့ၢ်ဘၣ်တၢ်မၤလိ, ယအဲၣ်ဒိးတဲကဒီးတၢ်ဒိဖိအသီတခါကဒီး, တၢ်ဒိဖိအသီတခါအံၤန့ၣ် တၢ်တဲဝဲဒၣ်လၢ ပှၤခရံာ်ဖိထူးတီၤတဂၤ, အဝဲထီၣ်ပှၢ်န့ၣ် အဖိတအိၣ်နီတဂၤ, အဃိသတးဒီးဘၣ်တနံၤန့ၣ် လဲၤဝဲဆူစ့ပူၤဒီး လဲၤဝဲဆူဖၠါပူၤ, ဒီးလဲၤထံၣ်ဝဲဒၣ်ပှၤဆါကုၢ်သ့ၣ်တဖၣ်, ပှၤဆါတၢ်မနုၤလဲၣ်, ကုၢ်. အဝဲအဖိတအိၣ်ဘၣ်အဃိ ဟဲက့ၤပှ့ၤဝဲဒၣ်ကုၢ်ဖိသၣ်တဂၤ, ဟဲက့ၤလုၢ်ဖိဝဲ, ပာ်ဝဲဒ်အမ့ၢ်အဖိ, ဒီးကိးမုၢ်နံၤဒဲးန့ၣ် ဖးဖျါဝဲလၢလံာ်စီဆှံ, ဘါထုကဖၣ်, ယွၤအကလုၢ်ကထါတၢ်သိၣ်က့ၤသီဘၣ်န့ၣ် သိၣ်က့ၤသီဘၣ်ဝဲဒၣ်ကုၢ်ဖိတဂၤအံၤ, ကုၢ်ဖိတဂၤအံၤလၢခံကတၢၢ်န့ၣ် ကဲထီၣ်ဝဲဒၣ်ပှၤစူၢ်က့ၤနာ်က့ၤကစၢ်ခရံာ်, ကဲထီၣ်က့ၤအပျဲၢ်အဘီၣ်လီၤ. ဘၣ်တနံၤ, ဒီပုၢ်ဝဲၢ်ခံဂၤပီၣ်လီၤခံ လဲၤဝဲဆူစ့ပူၤ, ဖိခွါတဂၤထံၣ်ဝဲဒၣ်ကုၢ်သးပှၢ်တဂၤ, ဆိးက့ဒၣ်လဲာ်, ဘျီဝဲခွဲးဒၣ်အပၢ်အဘ့ၣ်, ပၢ်, ပှ့ၤန့ၢ်ယၤကုၢ်သးပှၢ်တဂၤန့ၣ်, ဖိခွါ, အသးပှၢ်လံ, ဘၣ်ဆူးဘၣ်ဆါ, နမၢအီၤတသ့ဘၣ်, တလိၣ်နပှ့ၤဘၣ်, တမ့ၢ်ဘၣ်ပၢ်, ကုၢ်သးပှၢ်တဂၤအံၤမ့ၢ် လၢကုၢ်သးပှၢ်တဂၤအံၤအဃိန့ၣ် ပမံသးစူၤဘၣ် ပဘၣ်ကဲထီၣ်ကုၢ်ဒီတမံသးစူၤလီၤ. မၤဆါပှၤမနုၤညါ, အဃိသတးဒီး ယမုၢ်လၢ်လၢပၢ်ကပှ့ၤန့ၢ်ယၤ, ပအဲၣ်ဒိးက့ၤကိးလၢဟံၣ်, ဖိခွါ, မ့ၢ်နဆိကမိၣ်ဒ်လဲၣ်. ဖဲန့ၣ် ဖိခွါန့ၣ်တဲဝဲဒၣ်ပၢ်ဒ်ပၢ်, ဒီးနသိၣ်လိယၤဘၣ် ကစၢ်ခရံာ်တဲဝဲဒၣ်ပဘၣ်အဲၣ်မတၤလဲၣ်, ပဒုၣ်ပဒါ, နတဲမ်ပှၤဘၣ်, ဘၣ်အဲၣ်ပဒုၣ်ပဒါန့ၣ်, အဃိသတးဒီး ဒ်ယကဲထီၣ်ဘၣ်ပှၤခရံာ်ဖိအသိးန့ၣ် ယဆၢမုၢ်လၢ်လၢ ကုၢ်သးပှၢ်တဂၤအံၤစ့ၢ်ကီး ကကဲထီၣ်ဘၣ် ကမ့ၢ်ဘၣ်ပှၤခရံာ်ဖိဒ်သိးယၤ, လၢခံကတၢၢ်န့ၣ် ပၢ်န့ၣ်ဘၣ်ပီၢ်ယၢ်လီၤက့ၤသး, ဒီးလူၤက့ၤဝဲဖိအတၢ်ဘၣ်သး, ဒီးပှ့ၤက့ၤဝဲကုၢ်သးပှၢ်တဂၤန့ၣ်, ဒီးလၢခံကတၢၢ်န့ၣ် ဖိလၢအထီၣ်ဘၣ်ဖိအလီၢ်တဂၤအံၤန့ၣ် အတၢ်တိာ် အတၢ်မုၢ်လၢ်တၢ်ကွၢ်စိ လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ညါအံၤအီၤန့ၣ်န့ၣ် လံာ် 1 ပ့းတရူး အဆၢဖးဒိၣ် 4 အဆၢဖိ 7, 8 တဲဝဲဒၣ်ဒ်အံၤ, ဒီးတၢ်ခဲလၢာ်အကတၢၢ်န့ၣ်ဘူးထီၣ်လံ. မၤအသးဒ်န့ၣ်ဒီးပာ်သုသးသပှၢ်ပှၢ်, ဒီးဆိးသီလၢတၢ်ထုကဖၣ်အဂီၢ်တက့ၢ်. ဒီးလၢတၢ်ခဲလၢာ်အမဲာ်ညါ, မ်တၢ်အဲၣ်တၢ်ကွံဒိၣ်မးအိၣ်လၢသုကျါတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံန့ၣ်ကျၢၤဘၣ်တၢ်ဒဲးဘးအါမးလီၤ. 1 ပ့းတရူး အဆၢဖးဒိၣ် 4 အဆၢဖိ 7 ဒီး 8. အဃိသတးဒီး လၢခံကတၢၢ်လီၤ. ပှၤခရံာ်ဖိလၢအမူဒီး လၢခံကတၢၢ်လီၤ, ယကဆိၣ်ဂီၤလီၤ. ပှၤခရံာ်ဖိလၢအမူတဂၤ လီၣ်ဖျါထီၣ်ဝဲဒၣ် ရူၢ်သဲးသၢမံၤဒီး တၢ်ဟ့ၣ်ကူၣ်လီၤ. တၢ, တအဲၣ်တၢ်သးခုကစီၣ် အုၣ်သးလၢကစၢ်ခရံာ်အဂ့ၢ်. မုၢ်မဆါတနံၤညါအံၤ ပှၤခရံာ်ဖိစူၢ်က့ၤနာ်က့ၤကစၢ်ခရံာ်လီၤ. ဘၣ်ဆၣ်တဲကစၢ်ခရံာ်အဂ့ၢ်တဘၣ်အိၣ်ပီၣ်, တနီၤနီၤတဲဝဲဘၣ်ကစီဒီး တဲဝဲတဘူၣ်နာ်က့အိၣ်ပီၣ်လီၤ. အဃိသတးဒီး ပှၤခရံာ်ဖိလၢအမူ ကဘၣ်အိၣ်ဒီးရူၢ်သဲး တၢ်ဟ့ၣ်ကူၣ်သၢမံၤ. တၢန့ၣ် ကဘၣ်တဲတၢ်သးခုကစီၣ် အုၣ်သးလၢကစၢ်ခရံာ်အဂ့ၢ်. ခံ, ကဘၣ်စံးထီၣ်ပတြၢၤကစၢ်ယွၤထီဘိလီၤ. စံးထီၣ်ပတြၢၤယွၤထီဘိ လၢအတၢ်မူအပူၤ. သၢ, အိၣ်ဒီးတၢ်ရ့လိာ်မုာ်လိာ်သးထီဘိဒီး အိၣ်ဒီးတၢ်ရ့လိာ်မုာ်လိာ်သး မိတ်သဟာယဖွဲ့ထီဘိ. အဝဲန့ၣ်မ့ၢ်ပှၤခရံာ်ဖိတဂၤလၢအမူအရူၢ်အသဲးန့ၣ်လီၤ. ကစၢ်ခရံာ်တဲဝဲဒၣ်ဒ်အံၤ, သးကျဲန့ၣ်အံၣ်ဒိၣ်မး, ပှၤပိာ်အီၤစှၤဒိၣ်မးလီၤ. ကျဲအလဲၢ်န့ၣ် ဆှၢပှၤဆူတၢ်ဟးဂီၤ, ဘၣ်ဆၣ်ပှၤပိာ်အီၤအါဒိၣ်မးလီၤ. မ့မ့ၢ်သးကျဲန့ၣ် ဆှၢပှၤဆူတၢ်မူအထူအယိာ်, ဘၣ်ဆၣ်ပှၤပိာ်အီၤစှၤဒိၣ်မးလီၤ. အဃိဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, လၢခံကတၢၢ်လီၤ. ပကအိၣ်မူကျဲးစၢးပိာ်ကျဲလၢအအံၣ်ဧါ, ပကအိၣ်မူကျဲးစၢးပိာ်ကျဲလၢအလဲၢ်ဧါ. ကျဲလၢအလဲၢ်ဒ်ဒီး လၢတဘျီအီၣ်ဒ်ဒီး တခးပၠ့ၣ်အီၤဒ်ဒီး ကမၤမုာ်ပသးကစီဒီ, ဘၣ်ဆၣ်သနာ်က့န့ၣ် နၣ်ရံၣ်ဘၣ်န့ၣ် ဆူလရာ်. ကျဲလၢအအံၣ်အီၤဒ်ဒီး လက်ရှိအနေအထားဒ်ဒီး ကဘၣ်တူၢ်တၢ်, လဲၤခီဖျိကွၢ်ဆၢၣ်မဲာ်တၢ် အဖိခါပ့ယါမဲာ်, တၢ်ဂ့ၢ်ကီၢ်က့ၤပမၤန့ၢ်ဘၣ်ခီလီလံန့ၣ်. အဃိသတးဒီး ကစၢ်ယွၤစ့ၢ်ကီး ကအဲၣ်ဒိးလိၣ်ဘၣ်စ့ၢ်ကီးဝဲ လၢနအိၣ်ယိာ် အဓိက လီၤဆီဆီဒၣ်တၢ် တၢ်စံးဘျုး စံးထီၣ်ပတြၢၤမၤလၤကပီၤကစၢ်ယွၤ. မ်ဒ်န့ၣ်ဒီး နၣ်ရံၣ်ဘၣ်ကျဲအံၤဒၣ်လဲာ် မုၢ်နံၤခံကတၢၢ်ကဆှၢပှၤဆူ တၢ်မူလီၤထူလီၤယိာ်န့ၣ် အဝဲမ့ၢ်တဟါညါအံၤ ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒီး ဒုးသ့ၣ်နီၣ်အါထီၣ်လိာ်သကိးဘၣ်ပသး လၢ 2023 ခရံာ်ပျဲၢ်အဆၢက့ၤအလါအလီၢ်အမုၢ်နံၤ, ဒီးယဲစ့ၢ်ကီးယပာ်လီၤယသးလၢ ဆူညါစ့ၢ်ကီးန့ၣ် ပမုၢ်နံၤကတအါလၢၤဘၣ်. အိၣ်လၢကစၢ်ယွၤစုပူၤအဃိ နကအိၣ်မူဒ် 2023 ပုံစံခွဲလီၤဧါ. မ့ၢ်တခီဒီး နကမၤဆူၣ်ထီၣ်နနီၢ်တၢ်န့ၣ် အဝဲအံၤတဟါညါစ့ၢ်ကီး ယမၤန့ၢ်ဘၣ်စ့ၢ်ကီးတၢ်မၤလိန့ၣ်လီၤ. စံးဘျုးကစၢ်ယွၤ, စံးဘျုးပသရၣ်ဒိၣ် လုၢ်ဒိၣ်ပှ့ၤဒိၣ်, စံးဘျုးဘၣ်က့ၤအပှၤစီဆှံကိးဒံကိးနီၢ်ဂၤဒဲး လၢသးဒီဖျၢၣ်န့ၣ်လီၤ. တၢ်ဘျုး.